က့ၤက့ၤတဟါညါအံၤ ထံၣ်လီၤကလး ထံၣ်လီၤပသးဒီးလံ လၢထံၣ်လၢမဲာ်ဟူလီၤနၢ်အပူၤအံၤ ဒီးတဟါညါဂီၤ ဘၣ်ဃးလၢဖါတံၢ်ကတဲတၢ်လၢပျၢၤန့ၣ် မ့ၢ်ဝဲဒၣ်စီၤပၤဖးဃးနီၤ. စီၤပၤဖးဃး ဘၣ်သးအမါ လၢကူၣ်တၢ်အယ့တလၢာ်ဘၣ်န့ၣ်, မ့ၢ်စီၤပၤဖးဃးဘၣ်သးအမါလၢကူၣ်တၢ်အယ့တလၢာ်ဘၣ်န့ၣ်ဒုး မၤသးဒ်လဲၣ်သ့ၣ်ညါဘၣ်, ပလဲၤကနၣ်ပၠးဝဲထံ, က့ၤပှၤတဲဝဲဒၣ်လၢပျၢၤန့ၣ် စီၤပၤဖးဃး အဖိမုၣ်အိၣ်ဝဲဒၣ်နွံဂၤနီၤ. ဖိမုၣ်အိၣ်ဝဲဒၣ်နွံဂၤန့ၣ်ဒီး တၢ်ထီၣ်ပှၢ်ဝဲတဂၤဝံၤတဂၤ, တဂၤဝံၤတဂၤဒီး တၢ်အဂၤအါနၤဧၢ, ပှၤတလၢာ်ဘၣ် အိၣ်တ့ၢ်ကမၤတဂၤတဒါန့ၣ်နီၤ. ပှၢ်ဒီးမ့ၢ်တဘျီညါန့ၣ် စီၤပၤဖးဃးဒီးကွၢ်ဝဲဒီးအမါတဒူၣ်န့ၣ်သု, ကူၣ်အီၣ်ကူၣ်အီတၢ်န့ၣ် လဲၤမၤကၤဝဲတၢ်န့ၣ်သု, တၢ်အါမုၢ်နံၤ တၢ်အါမုၢ်နၤ တၢ်အါမုၢ်သီဒီး တၢ်ကွၢ်ဝဲဒီးတၢ်အ့လၢာ်ဒီးအယ့မတၤတၢ်န့ၣ်, ဘၣ်ထုးထီၣ်ဝဲလၢထၢၣ်ပူၤဒီး မ့ၢ်လဲၤကူၣ်လဲၤကၤတၢ်ဒီး ဘၣ်ကၠီၤထီၣ်ဝဲဒီးလီၤဘံၣ်လီၤခီတပၢၤနီၣ်ဒိ ဒီးထံဖှံသူနၢ်ဒ့ထူမတၤသု, ဘၣ်ကၠီၤထီၣ်ဝဲ ဘၣ်လဲၤဆါဝဲဒီးတၢ်ဒ်အီၤကန့ၢ်အီၣ်န့ၣ် ပှၢ်စီၤပၤဖးဃးကွၢ်ဝဲယၢ်ဟီယၢ်ခီဒုးတဘၣ်လီၤဘၣ်, လီၤကီဝဲအမါတဂၤနၤဧၢ, လီၤကီဝဲလၢပှၤကူၣ်တၢ်သ့လၢကူၣ်တၢ်န့ၣ် တလၢာ်ဒီးအယ့ဘၣ်န့ၣ်, ပှၤကူၣ်တၢ်လၢအယ့တလၢာ်ဘၣ်န့ၣ် ပှၤကူၣ်မ့ၢ်သ့တဂၤဒုးကဖျီဝဲဒီးအဖိသဒါလီၤ တဘျီညါန့ၣ်. က့ၤမ့ၢ်တဘျီညါန့ၣ်တၢ်, ဒီးစီၤပၤဖးဃးပတဲလီၤဝဲဒီးတၢ် အါမုၢ်နံၤတၢ်အါမုၢ်သီနၤဧၢ, တဲလီၤဝဲတထံၣ်န့ၣ် ပှၤနၢ်ဟူဝဲပြးပြးပြးန့ၣ် ဒီးပှၤဟဲဝဲန့ၣ်သု, ဒီးပှၤဟဲကနၣ်ဝဲန့ၣ် မ့ၢ်ပှၤဟဲကနၣ်ဝဲတဘျီတၢ်, ဒီးပှၤကနၣ်လၢကူၣ်တၢ်န့ၣ် လၢကူၣ်တၢ်သ့န့ၣ် လၢအယ့တလၢာ်ဘၣ်န့ၣ်သု, ပှၤကနၣ်ထံယၢ်ဃီ, ယၢ်ဃီဒီးတၢ်ပှၤမၤတသ့နီတဂၤဒီး ပှၤကူၣ်တသ့ကူၣ်တဘၣ်နီတဂၤဘျီ, ပှၤဟဲပှၤဘျဲးကဒါပှၤခိၣ်, ပှၤဟဲကနၣ်ပှၤဘျဲးကဒါပှၤခိၣ်, ပှၤဒၣ် ယံာ်ထီၣ် ယံာ်ထီၣ်ဒီးပှၤတဲလီၤမးမးဒီးတၢ်, ပှၤဟးကၠီၣ်ညၣ်လီၤဝဲတထံၣ်န့ၣ်, တဘျီညါန့ၣ် ဟူးထီၣ်သါလီၤဝဲတထံၣ်န့ၣ် ပှၤဟဲလဲၤလိယၤဒီး မ့ၢ်စီၤပၤဆူလဲၤဆူလီၤသ့ၣ်ညါဘၣ် မ့ၢ်ခူမ့ၢ်ဝ့ၢ်လၢအဂူလၢအဂၤ ဟဲဒီဒူၣ်ဟဲဒီဂီၢ်, ဟဲကနၣ်ဝဲစီၤပၤတဲလီၤတၢ်န့ၣ်သု, ဒီးမ့ၢ်တဲဝဲဒ်လဲၣ် ဒီးစီၤပၤဒီးတၢ်တဲဝဲဒ်လဲၣ်, တဲဝဲလၢလီၢ်ကီန့ၣ်အမါဒီး လီၢ်ကီန့ၣ်အမါလၢကူၣ်တၢ်သ့န့ၣ် လၢပှၤကူၣ်တၢ်အယ့တလၢာ်ဘၣ်န့ၣ်သု, ကူၣ်တၢ်န့ၣ်တဘၣ်ထုးဒီးလၢအထၢၣ်ပူၤဘၣ်န့ၣ်, ပှၤဝဲန့ၣ် ကူၣ်မ့ၢ်သ့ဒုးတၢ်ကဖျီဝဲဒီးအဖိသဒါတဲာ်တဲာ်ဒီးတၢ်, မ့ၢ်တဘျီညါန့ၣ်တၢ်, ဒီးပှၤဟဲဝဲန့ၣ်သု, တဘျီန့ၣ်, ပှၤလၢထံဂုၤလၢကီၢ်ဂၤနၤဧၢ, စီၤပၤလၢအဂူလၢအဂၤဒံၣ်ဖိသ့ၣ်တဖၣ်ညါဟဲကနၣ်ပှၤမၤတဘၣ်နီတဂၤဘၣ်, ဘျဲးကဒါခိၣ်လၢကၠီၤ, ကိးဂၤဒဲးနၤ ပှၤလၢစီၤပၤအဝ့ၢ်ပူၤန့ၣ်ဒီးတၢ် အိၣ်ဝဲဒၣ်ဒီးဖိၣ်ဃဲတဂၤနၤဧၢ, ဖိၣ်ဃဲ ဖိၣ်ဃဲ, ပှၤလၢ တဝီဃၢၤန့ၣ်အိၣ်ဝဲ, လၢဝ့ၢ်ချၢန့ၣ်, ပှၤတဲဝဲအါမုၢ်နံၤတၢ်အါမုၢ်သီတၢ်အါနံၣ်တၢ်အါလါသု ဖိၣ်ဃဲတဂၤန့ၣ်ဒီး ပှၤဟးတဲဟးတဲဝဲနၢ်ဟူဒီးဝဲက့ၤနၤ, ဝဲနၢ်ဟူဝဲတဘျီတၢ်, ဒီးတဲဝဲအံၤ, ဒီးတမ့ၢ်ဘၣ်တဲဝဲခွါ, သုတဲမတၤဒုတခါန့ၣ်လဲၣ်တဲဝဲ, ပှၤတဒူၣ်န့ၣ်ခီတဲဝဲဒ်လဲၣ်, တဲဝဲဒၣ်စီၤပၤဖိမုၣ်သဒါဒုး ပှၤဒိၣ်တၢ်ဂ့ၤမး ဒိၣ်တၢ်ဃံဃံလၤလၤလီၤ ပှၤပမ့ၢ်န့ၢ်ဘၣ်ဒုး အဝဲန့ၣ်ဒုးကဲထီၣ်လၢပမါဒုး ပအဲၣ်အီၤလီၤကစၢ် အဲၣ်အီၤလီၤကစၢ်လီၤတဲဝဲ, ဘၣ်ဃးလၢပတၢ်ကူၣ်ဘၣ်ကူၣ်သ့တအိၣ်ဘၣ် ပကူၣ်တၢ်တသ့ ကူၣ်တၢ်တဘၣ်ဘၣ် တၢ်ကူၣ်လၢကူၣ်တၢ်သ့တလၢာ်ဒီးအယ့ဘၣ်န့ၣ် ပှၤကူၣ်တသ့ဒီးတၢ် ဒီးဖိၣ်ဃဲနၢ်ဟူတဘျီတၢ်, တဲဝဲခွါဧၢ သုတဲမတၤလဲၣ်တဲဝဲ, ပှၤမ့ၢ်တဘျီညါန့ၣ် ပှၤတဲပျးဝဲဖိၣ်ဃဲန့ၣ်ဒီးတၢ်, ပှၤတဲအီၤဖိၣ်ဃဲဧၢ, ကးရံးမ့ၢ်နၤဒုးနတကျိးပျုၤဘၣ် သံသူၣ်ဧၢ, တၢ်ဝဲဒၣ်မးပမၤတဘၣ်မၤတပူၤ ပကူၣ်တသ့ကူၣ်တဘၣ်ဒီး မ့ၢ်လၢနၤဒီးနကးဒီးနမၤကဘၣ်ဧါ ပှၤဒီးပှၤတဲပျးဝဲအီၤန့ၣ် ဘၣ်ဃးလၢစီၤပၤဖိမုၣ်ဝဲန့ၣ် စီၤပၤဖးဃး ဘၣ်သးအမါလၢကူၣ်တၢ်အယ့တလၢာ်ဘၣ်န့ၣ်, အဝဲန့ၣ်ဒုးကဖျီဒီးဖိမုၣ်တဲာ်တဲာ်လီၤဝဲန့ၣ်, ပ ပှၤမ့ၢ်တဘျီညါန့ၣ်ဒီး နမၤသ့နမၤဘၣ်လၢအဖိဃဲတဂၤဒီး နၢ်ဟူချုးဒီးဝဲဃဲလီၤတဘျီဒီး အံၤ တဲဝဲဒၣ်, မ့မ့ၢ်အမ့မ့ၢ်ဒီး တဲဝဲကလဲၤပျးဝဲတထံၣ် ကလဲၤကနၣ်ဝဲတထံၣ်တဲဝဲ, ဒီးပှၤတဲအီၤနလဲၤသု, နဘၣ်သးသ့ၣ်ညါ နဘၣ်သးထံၣ် နဘၣ်သးနၢ်ဟူနလဲၤ ပှၤမ့ၢ်တဘျီညါန့ၣ်တၢ်, ဒီးဝဲ တၢ်အိၣ်တၢ်န့ၣ် ဘၣ်ဒီးကယံာ်ယံာ်နၤ ဒီးစီၤပၤ ခူဝ့ၢ်န့ၣ်, ပှၤမ့ၢ်တဘျီညါန့ၣ်တၢ်, ဒီးပအိၣ်ဝဲဖဲန့ၣ်ဒီးတၢ်မုၢ်ဘၣ်ဘျီ ပမံဝဲသီသနာ်ကျၢၤ ပှၤလၢဝဲတီၢ်ကၠိဒွးကၠိဝဲလၢဝဲကလဲၤတီတီတကးဒီးတၢ်, အံၤမ့ၢ်မုၢ်ဝါထီၣ်တဘျီတၢ်, ဒီးဝဲဖီအီၣ်တ့ၤအီၣ်ဝဲမံၤဖိထံဖိမတၤအီၣ်ဝဲဝံၤဘျီတၢ် တၢ်ပဂီၢ်လီၤဝဲခီၣ်ဒီးပလဲၤဝဲယွၤ ဆူပှၤန့ၣ် မ့ၢ်ပလဲၤဝဲတထံၣ်န့ၣ် ဘၣ်ဒီးတၢ်ကဖးယံာ်ညါညါဝဲ ပလဲၤဝဲညၣ်ညၣ်ဒီးတၢ်, ပလဲၤဝဲညၣ်မညၣ်ညၣ်မညၣ်ပှၤ ပတပျဲၤဝဲဖဲန့ၣ် ပတၢ် ပကအိၣ်ဝဲဒီနံၤဃီဒီးတၢ် ဒီးပလဲၤတုၤဝဲတဘျီတၢ် တဲဝဲ ကစၢ်စီၤပၤဧၢ, တဲဝဲယနၢ်ဟူလၢပှၤတဒူၣ်ဒီး ဟးတဲဝဲဒၣ်လၢ နလီၢ်ကီန့ၢ်နမၤန့ၣ် တဲဝဲလၢပှၤကူၣ်တၢ်သ့ တဲဝဲ လၢပှၤကူၣ်တၢ်န့ၣ် တလၢာ်ဒီးအယ့ဘၣ်န့ၣ်, အဝဲန့ၣ် နကဖျီဒီးနဖိမုၣ်တဒါ, တဲဝဲမ့ၢ်အမ့ၢ်ဧါ, တဲဝဲ. စီၤပၤတဲမ့ၢ်ဝဲသု, တဲဝဲ. ကူၣ်မ့ၢ်သ့ဒုးကဖျီတဲာ်တဲာ်ဒီး တဲဝဲ. အဝဲန့ၣ်ဒုးကဖျီလီၤ, တဲဝဲ လီၢ်ကီန့ၢ်မၤဒုးလၢပှၤကူၣ်တၢ်သ့, ကူၣ်တၢ်လၢအယ့တလၢာ်ဘၣ်န့ၣ်, တဲဝဲ, အဝဲန့ၣ်ယကဖျီ, တဲဝဲ. ဖိၣ်ဃဲတဲအီၤ မ့မ့ၢ်ဒ်န့ၣ်ဒုး စီၤပၤဧၢ, တဲဝဲ, ယကမၤတထံၣ်, တဲဝဲ, အဝဲန့ၣ်. နမၤသု, စီၤပၤတဲအီၤ နမၤမ့ၢ်သ့, နမၤမ့ၢ်တသ့ဘၣ်ဒုး မ့ၢ်နၤဒုး နသွၣ်ခိၣ်ဂ့ၤဖဲးလီၤ. ဒီးတဲဝဲသွၣ်ခိၣ်ဂ့ၤဖဲးပတပျံၤဧါ, တဲဝဲ, ပလီၢ်ကီလၢ နဘၣ်သးဒ်န့ၣ်ဒီးပကမၤန့ၢ်နၤဒ်န့ၣ် ဖဲနကတဲန့ၣ်ပကမၤသု, တဲဝဲ. မ့မ့ၢ်ဒ်န့ၣ် နမၤမ့ၢ်သ့ဒုးမၤခီ, တဲဝဲ. မ့ၢ်တဘျီညါန့ၣ်ဒီးတၢ် ပှၤ စီၤပၤဒီးတဲလီၤဝဲတထံၣ်န့ၣ် လၢပှၤအၢၣ်လီၤအီလီၤပှၤသးဘူၣ် လၢပှၤအါမးခးလီၤပှၤသးဘူၣ်သု. ကူၣ်မ့ၢ်သ့ကူၣ်မ့ၢ်တဘၣ် တၢ်ပှၤကအီၣ်လံပ့ၤအီၤဒီး အီၣ်ဒၣ်ဝဲဝဲတပျံၤဘၣ် အဝဲဘၣ်ဒီးကူၣ်ဝဲသ့ယၤသ့ၣ်ညါဘၣ် ပှၤန့ၣ် ပှၢ်မ့ၢ်တဘျီညါန့ၣ်ဒီး မၤက့ၤဝဲဒ်လဲၣ် စီၤပၤတထံၣ်ညါ စီၤပၤတဲလီၤဝဲန့ၣ် န့ၢ်မးလံ လၢပှၤကူၣ်တၢ်သ့လၢကူၣ်တၢ်တလၢာ်ဒီးအယ့ဘၣ်န့ၣ် ကဖျီဒီးဖိမုၣ်လီၤ. မ့ၢ်တဘျီညါန့ၣ် ပၢ်ဒီးတထံၣ်ညါ စီၤပၤတဲလီၤဝဲထံၣ် ပှၤနၢ်ဟူဝဲတထံၣ်န့ၣ် တဃုထံတဃုကီၢ်န့ၣ် ဟူထီၣ်ဟီၣ်ခိၣ်ဒီဖျၢၣ်န့ၣ် တထံၣ်ညါန့ၣ် ပၢ်မ့ၢ်တဘျီညါန့ၣ်တၢ်ဒီး မုၢ်နံၤမုၢ်သီမ့ၢ်ဘၣ်ဒီး ပှၤကဖျီဒီးနွံသီမ့ၢ်ပှဲၤန့ၣ် ကဖျီလီၤ. တထံၣ်ညါန့ၣ် ပၢ်မ့ၢ်တဘျီညါန့ၣ် ဒုးပှၤဟဲကွၢ်ဝဲန့ၣ် ပှၤဘၣ်သးထံၣ်ဒီးပှၤကညီလၢကူၣ်တၢ်သ့န့ၣ် မ့ၢ်အမၤသးဒ်လဲၣ်န့ၣ် ပှၤဟဲကွၢ်ဝဲန့ၣ် တဘျီညါန့ၣ် ပှၤဟဲတဘျီပှၤကွၢ်ဝဲပြး ပြးပြး ဒီးတၢ် ဘၣ်ဝဲလၢပှၤတဂီၤ ပှၤတသီၣ် ပှၤတကျၢ ပှၤတကျံ ပှၤတဂၤဒီးတၢ် ဖိၣ်ဃဲဒီးတၢ်အိၣ်ဖျဲၣ်လီၤဒီးတၢ် မိၢ်တအိၣ်လၢၤ ပၢ်တအိၣ်လၢၤဘျီဒီး နကလဲၤကူၣ်ဒီးတၢ်ဒ်လဲၣ် တၢ်ပှၤကွၢ်ပှၤ ပှၤသးဘၣ်ဖှီၣ်လၢာ်ဒီးတၢ် ပှၤဆိကမိၣ်ဒီးမ့ၢ်နၤဒုး နသံဂီၤလံဝဲဒုး နအိၣ်မူဘၣ်တယံာ်ဘၣ် နဖျီသးဝံၤနသံလီၤဝဲ. မ့ၢ်နၤနတပျံၤတၢ်သံဒ်လဲၣ် ပှၤဆိကမိၣ် ပှၤသံတဘူၣ်ဝဲ တၢ်ပှၤကူၣ်သ့အလီၤ ပှၤအၢၣ်လီၤဘူၣ်ဧါ. မ့ၢ်လၢအီၤဒုး မ့ၢ်ကူၣ်သ့တသ့သ့ၣ်ညါ ဝဲအၢၣ်လီၤဝဲဒီး ဝဲကမၤဒီး ဝဲကကူၣ်ဒီး ပၢ်မ့ၢ်တဘျီညါန့ၣ် တၢ်မၤက့ၤဝဲဒ်လဲၣ်န့ၣ် ပှၤဟဲကွၢ်ဝဲန့ၣ် တဘျီညါန့ၣ်ဒီးတၢ် အါမုၢ်နံၤတၢ်အါမုၢ်သီဘျီဒီး အမုၢ်နံၤမုၢ်သီထီၣ်ဘးဝဲလၢနွံသီပှဲၤဘျီဒီး စီၤပၤဘၣ်ဖျီဝဲသွါယူၤဝဲန့ၣ်နီၤ. ပှၢ်မ့ၢ်စီၤပၤဖျီဝဲ အဖိမုၣ်တဒါတဘျီန့ၣ်ဒီးတၢ် မ့ၢ်ပှၤခူဖိပှၤဝ့ၢ်ဖိသ့ၣ်တဖၣ်ညါဟဲအီၣ်ဝဲဒၣ်န့ၣ် ပြးပြးပြး ဟုဖီတဂၤယိာ်ယဲၢ် တၢ်အီၣ်ဝံၣ် တၢ်အီၣ်ဝံၣ် ပှၤအီၣ်ဝံၣ်ကိးဂၤဒီး တၢ်ပှၤအီၣ်လီၤပှၤဟုဖီယိာ်ဝဲန့ၣ် ဟုဖီတူတလူကိးဂၤဒဲးအီၣ်သး ပှၢ်ဟုဖီကးပျံၤဒီး ပှၤက့ၤဂီၢ်ပှၤဆိကမိၣ်နၤဧၢ, မ့ၢ်ဖိၣ်ဃဲတဂၤဒုး ကကူၣ်ဝဲဒ်လဲၣ် တၢ်အံၤဒုး, မ့ၢ်ဝဲဒုးသံဂီၤလံ, ပှၤဖးဝဲဒုး အါ တဘျီညါန့ၣ် ပှၤအီၣ်တၢ်ဝံၤပှၤက့ၤ ပှၤဆိကမိၣ်န့ၢ်အဂီၢ်ဧၢ, မ့ၢ်လၢကကူၣ်ဝဲကလဲၣ်, ကမၤဝဲကလဲၣ်န့ၣ်, ပှၤဒီးပှၤဆိကမိၣ်ပယါဒီးပှၤကခိးကွၢ်ဘၣ်သးဒီဂီၢ်နသး မ့ၢ်တဘျီညါန့ၣ်တၢ်, ဒီးဖျီဝဲအဖိသဒါဝံၤဒ် တဘျီညါန့ၣ်, ပှၤအိၣ်ဝဲဖဲန့ၣ်နၤ ပှၤသၢသီက့ၤနၤ အိၣ်ဝဲသၢသီဘျီဒီး, တဲဝဲဒ်လဲၣ်, တဲဝဲ, တဲဝဲ, ဖိသဒါဧၢ, တဲဝဲ မၢနဝၤလဲၤကူၣ်တၢ်လီၤ, တဲဝဲသ့ၣ်ညါဒ် သးဘၣ်သးထံၣ်ဖးယံာ်လံ, တဲဝဲ, မ့ၢ်ကူၣ်ဝဲသ့ဧါ ကူၣ်ဝဲတသ့ဧါ ကူၣ်ဝဲမ့ၢ်တသ့ဘၣ်ဒီး တဲဝဲ, မ့ၢ်နၤဒီး တဲဝဲ နကဘၣ်အိၣ်မုၣ်ကမဲလီၤ, တဲဝဲ, ကူၣ်ဝဲမ့ၢ်သ့ဒီး, အဝဲန့ၣ်ဒီး တလိၣ်တဲလၢၤဘၣ်, တဲဝဲ, အမံၤကဒိၣ်သၣ်ကဒိၣ်ထီၣ် ယကဒုးထီၣ်က့ၤလၢယလီၢ်လီၤ, တဲဝဲ, ပှၤမ့ၢ်တဘျီညါန့ၣ်ဒီး အဖိမုၣ်တဲဝဲအဝၤန့ၣ်, ပှၤတဲဝဲသးပၢ်ဒီးဘၣ်သးထံၣ်နကူၣ်တၢ်လံ, တဲဝဲ နကူၣ်မ့ၢ်သ့ဒုး တဲဝဲ, ကဒုးထီၣ်က့ၤနၤန့ၣ် လၢအလီၢ်, တဲဝဲ နကဘၣ်ထီၣ်က့ၤစီၤပၤ, နကူၣ်မ့ၢ်တသ့ဘၣ်ဒီး တဲဝဲ အါ နနၢအုၣ်ဂီၤလံ တဲဝဲ, မ့ၢ်နနၢအုၣ်ဂီၤလီၤ မ့ၢ်ယၤဒီးယမဲာ်ထံလီၤ, တဲဝဲ, မ့ၢ်တဘျီညါန့ၣ်တၢ်, ဒီးဖိၣ်ဃဲတဲမးယလဲၣ်, အ့ တဲဝဲဒီးသူၣ်အုးသးအုးကူၣ်တၢ်တဂ့ၤ တဲဝဲ တၢ်ကူၣ်ကန့ၣ်ယကူၣ်သ့, တဲဝဲ နတလိၣ်ကိၢ်လိၣ်ဂီၤဘၣ် ဒီးမ့ၢ်တဘျီညါန့ၣ် မၤကဝဲဒ်လဲၣ်န့ၣ် တဲဝဲဒီးတမ့ၢ်ဘၣ်, ဝဲလဲၤလၢစီၤပၤအိၣ်န့ၣ် တဲဝဲ တမ့ၢ်ဘၣ်စီၤပၤဧၢ, တဲဝဲ, ဒီးပကလဲၤကူၣ်တၢ်န့ၣ်ဒီး ပကလဲၤတၢ်န့ၣ်ဒီး နကဘၣ်ဟ့ၣ်ပှၤတၢ်တမံၤမံၤက့ၤဒီး, မ့ၢ်နဖိနမါလၢဟၢဃီၤယိ အလဲၤကူၣ်တၢ်န့ၣ် ကူၣ်ဝဲဒ်လဲၣ် တဲဝဲ အလဲၤဝဲဒ်လဲၣ် အမၤဝဲဒ်လဲၣ် တဲဝဲ, အ့ တထံၣ်ညါန့ၣ်တၢ်, စီၤပၤတဲအီၤ အလဲၤတၢ်န့ၣ် အလဲၤလၢကဘီ အလဲၤလၢကဘီ, တဲဝဲ, အလဲၤကူၣ်တၢ်န့ၣ် အလဲၤဒၢးကဘီ တဲဝဲ, ဒီးလဲၤကၠီၤဝဲဒီးအဝဲတၢ်ထူးတၢ်တီၤမတၤ တဲဝဲ, ဒီးတပၢထူးလီခီထူ တဲဝဲ, နၢ်ဒ့ထူ ပသ့ထူ ထံဖှံထူ တဲဝဲ, လဲၤဆါဝဲ တဲဝဲ ယလီၢ်ကီန့ၣ်ယမၤန့ၣ် ဒီးယဖိမုၣ်သဒါန့ၣ် ယကဖျီန့ၣ် ယလီၢ်ကီလၢ လဲၤကူၣ်တၢ်န့ၣ် အယ့တလၢာ်ဘၣ် တဲဝဲ, တဘၣ်ထုးထီၣ်တၢ်နီတမံၤဘၣ် တဘၣ်လဲၤကၠီၤတၢ်နီတမံၤဘၣ် တဲဝဲ, ကဘၣ်သးယါန့ၣ် နတဲယၤလၢနမၤသ့နကူၣ်သ့ နအၢၣ်လီၤယဖျီနၤဒီးယဖိမုၣ်ဝံၤလံ တဲဝဲ, ဘၣ်ဟ့ၣ်နၤဒီးမတၤလဲၣ် တဲဝဲ ဒီးဖိၣ်ဃဲတဲအီၤ, ဒီးပှၤလဲၤကူၣ်တၢ်ဒီးပှၤလဲၤဒီးကဘီ ပှၤလဲၤကၠီၤဝဲတၢ်မျိုးမျိုးကလုာ်ကလုာ်, ဒီးပကလဲၤဒ်လဲၣ် ပလဲၤလၢခီၣ်ပလဲၤသ့ဧါ, ဒီးနဟ့ၣ်ဝဲယၤနကဘီဃးတက့ၢ်ကမး တဲဝဲ, ဟ့ၣ်ယၤနကဘီဃးတဘ့ၣ်က့ဒီး, တၢ်ဂူၤတၢ်ဂၤန့ၣ် တဲဝဲယတလိၣ်ဘၣ် ယကလဲၤပျးပှၤယိၣ်န့ၣ်ခံန့ၣ် ပှၤမ့ၢ်လဲၤတဲဝဲ, ဒီးပဘၣ်လဲၤဒီးကဘီယဲဒီး, မ့ၢ်တလဲၤဒီးကဘီနမၤဘၣ်ဝဲလဲၣ် တဲဝဲ လဲၤလၢခီၣ်ပလဲၤသ့ဧါ တဲဝဲ, ပှၤစီၤပၤကနၣ်အၢ မ့မ့ၢ်တမျိုးန့ၣ်ဒုးဟ့ၣ်နၤသ့ လၢနကလဲၤတၢ်အဂီၢ်န့ၣ်, မ့ၢ်ဘၣ်ဃးလၢနကလဲၤကၠီၤဒီးတၢ်ဖိတၢ်လံၤမတၤဒုး အါလ့တက့ၢ် တဲဝဲန့ၣ် နတလိၣ်ကၠီၤဘၣ်ဒီး, နတဲလၢနကူၣ်သ့နမၤသ့ဒီး ကူၣ်တၢ်တလၢာ်အယ့ဘၣ်န့ၣ်ဒီး နမၤသ့ဒီးအံၤ နမ့ၢ်လဲၤကၠီၤတၢ်ဒုး လ့တက့ၢ်တူၢ်လိာ်နၤလၢၤဘၣ်ဒီး ကမၤဝဲနၤခါအံၤ, အ့ ဒီးဖိၣ်ဃဲတဲအီၤဒီး ယတလိၣ်ဘၣ်တၢ်နီတမံၤဘၣ် ယလိၣ်ဘၣ်နဟ့ၣ်ယၤနကဘီဃးတဘ့ၣ်တဲဝဲ ဒီးနပျဲၢ်တဂၤဘၣ်လံ မ့ၢ်လဲၤနီၣ်န့ၢ်ယၤကဘီန့ၣ် တဲဝဲ တၢ်ဖိၣ်ဃဲဒီးတၢ်နီၣ်ကဘီသ့ဧါ တထံၣ်ဘၣ်ကဘီနီတဘျီ, မ့ၢ်တဘျီညါန့ၣ်တၢ်ဒီး ဖိၣ်ဃဲပက့ၤဝဲလၢအမါအိၣ်န့ၣ်နၤ ပၢ်တဘျီညါန့ၣ်ဒုး ဖဲဖိၣ်ဃဲဒီးအမါဖျီသးခါန့ၣ်ဒီး ဘၣ်ဒီးပှၤကမၤန့ၢ်အီၤဒီးတၢ်ဂီၤမတၤယၤသု ပှၤကဒိးန့ၢ်ဝဲအီၤဒီးတၢ်ဂီၤတၢ်ဖီၣ်မတၤယၤ တဘျီညါန့ၣ်ဒီး ဖိၣ်ဃဲတဂၤနၤ ဖိၣ်ဃဲတဂၤမၤန့ၢ်ဝဲဒီးတၢ်ဂီၤတဘ့ၣ်နၤဧၢ, ထံၣ်ညါန့ၣ် လၢအကစၢ်ဂီၤဒိဝဲဒီးအမါန့ၣ် နတၢ်အိၣ်ဝဲကးခိတက့ၢ်ဒီး ဝဲမၤန့ၢ်ဝဲဒၣ် အတၢ်ဂီၤတဘ့ၣ်န့ၣ် အိၣ်ဝဲအဂီၤဒီးအမါဂီၤန့ၣ်ဒီး ပၢ်ဝဲပချံးထီၣ်ဝဲကးနးနၤ ပ ပထူတလံၤလၢဝဲကနၣ် တဘျီညါန့ၣ် တၢ်ဝဲဘိၣ်ထီၣ်ဝဲဒၣ်ဝဲ တၢ်က့ၣ်ဘူၣ်တၢ်က့ၣ်ညၣ်န့ၣ်သု, ဝဲဘိၣ်ထီၣ်ဝဲဒၣ် တကထၢဘၣ်တကထၢ, တကထၢဘၣ်တကထၢ, ဝဲဘိၣ်ဝဲထံၣ်န့ၣ် ပှၤ မ့ၢ်အကထၢဒုးပှဲၤဆံလၢသ့ၣ်ညါလၢၤဘၣ်. ဘိၣ်ထီၣ်ဝဲအတၢ်ဂီၤတဘ့ၣ်န့ၣ်ဒီးတၢ် မိၢ်လိၣ်ကိၢ်လီၤယဲသိးပီလိန့ၣ်, အိၣ်ဝဲဖျၢၣ်တ့ၢ်လီၤန့ၣ်, ကိးန့ၢ်မ့ၢ် အဘိၣ်ထီၣ်ဝံၤဘျီကိးဝဲအမံၤန့ၣ် တဲဝဲအံၤ, သးကလဲၤကၠီၤကူးပီသးတဖျၢၣ်အံၤလီၤ, တဲအမါန့ၣ်. ပှၤမ့ၢ်တဘျီညါန့ၣ်တၢ်ဒီး မ့ၢ်တဘျီညါန့ၣ်ဒီး ပှၤမ့ၢ်လဲၤဒုးတဲဝဲ, လဲၤတဲနပၢ်န့ၣ် တဲဝဲ, တဲဝဲဒၣ်, နနီၢ်တဒူၣ်န့ၣ်အဝၤန့ၣ် တဲဝဲ မ့ၢ်လဲၤကူၣ်တၢ်န့ၣ် ဒီးမ့ၢ်ဟဲတဲကျၢၤသးယံၤတဲဝဲ, ပကလဲၤပျးခံ တဲဝဲ, ပကလဲၤပျးခံ ဒီးတဘျီညါန့ၣ်ဒီး တၢ်နမၤသ့နမၤဘၣ်တၢ် ပှၤတဒူၣ်န့ၣ်ဃီဒီး ဟဲက့ၤကၠီၤဆါတၢ် လဲၤကၠီၤဆါတၢ်, ဆါဝဲဝံၤတဘျီတၢ် ဒီးမုၢ်နံၤမုၢ်သီလၢကလဲၤကဒါတလီၤ သ့ၣ်ညါန့ၣ်, ဘၣ်ဒီးတဘျီညါန့ၣ်ဒီး မ့ၢ်ပှၤကလဲၤလီၤ ဘျီပှၤတဲကျၢၤဝဲအီၤန့ၣ် ပှၤတဲအီၤ, ပုၢ်တဒါဧၢ, က့ၤတဲဘၣ်နဝၤန့ၣ် ခဲဂီၤကီးန့ၣ် ပကလဲၤလီၤ တဲဝဲ ပကလဲၤကူၣ်တၢ်လီၤ. မ့ၢ်ကန့ၣ်ဒီးကန့ၣ်သု တဲဝဲ. ပှၤတထံၣ်ညါန့ၣ်ဒီး မုၢ်ဝါထီၣ်တဘျီတၢ်ဒီး ပှၤဟူးထီၣ်လံသ့ၣ်ညါန့ၣ် ပှၤကၠီၤထီၣ်ဝဲဒီးတၢ်ဖိတၢ်လံၤ မတၤဒီးထံဖှံထူ နၢ်ဒ့ထူ ပသ့ထူ လီၢ်ခီထူ တပၢၤထူသု, ပှၤကၠီၤလီၤဝဲလၢပှၤကဘီပူၤပြးပြးပြးဒီးတၢ် မ့ၢ်တဘျီညါန့ၣ် ဝံၤလံ သ့ၣ်ညါ ပှၤတဲပှၤကလဲၤလီၤ သ့ၣ်ညါန့ၣ် လၢန့ၣ်ဒီးဖိၣ်ဃဲဒီး တဲဝဲစီၤပၤန့ၣ်သု, ဖဲလဲၣ် တဲဝဲစီၤပၤ နဟ့ၣ်ယၤနကဘီဃးန့ၣ် တဲဝဲ ဒီးနပျဲၢ်တဂၤလၢနီၢ်ကဘီန့ၣ် ဖဲလဲၣ်ခီလဲၣ်အိၣ် တဲဝဲ. ပှၤသ့ၣ်ညါန့ၣ် အံၤ ပှၤတဲအီၤ တၢ်တဂၤအံၤ ကလဲၤနီၢ်န့ၢ်နကဘီ, တဲဝဲ ပျးခံ တဲဝဲ, လၢနကဘီမး. ပှၤဒီးပှၤနဲၣ်လီၤဝဲကဘီဃးတိၤခိၣ်တဘ့ၣ်နၤ, ပှၤခိၣ်သၣ်ဂ့ၤတိၤတကုာ်လၢၤ တဘျီညါန့ၣ် ပှၤစးထီၣ်ဒၢးထီၣ်ဝဲကဘီန့ၣ်သု, ထံၣ်ညါပှၤလီၤဝဲဟူးဟူးဒီးတၢ်, ဒီးဖိၣ်ဃဲထီၣ်ဝဲလၢအကဘီပူၤယံၤသု, ထီၣ်လီၤကဘီပူၤဒီးအပျဲၢ်တဂၤန့ၣ်ဒီး စီၤပၤပျဲၢ်တဂၤန့ၣ်, ပှၤနီၣ်ထီၣ်ဝဲအကဘီန့ၣ်ယံၤဒီး ပှၤလီၤဝဲပျးဝဲပှၤခံန့ၣ် ပျးလၢပှၤခံလီၤ လဲၤလၢမဲာ်ညါဘၣ်ဝဲလဲၣ် တၢ်လဲၤတၢ်မဲာ်ညါတလဲၤဘၣ်နီတဘျီ. တဘျီညါန့ၣ် ပှၤလဲၤဝဲဟူးဟူးဟူးဝဲပျးဝဲပှၤခံန့ၣ် ရဲၣ်ရဲၣ်ရဲၣ်ဒီး မ့ၢ်ပှၤလဲၤလဲၤလဲၤ ပှၤလဲၤတုၤဝဲလၢ စီၤပၤခူစီၤပၤဝ့ၢ်န့ၣ်ဒီး ပှၤပလဲၤကၠီၤထီၣ်ဝဲပှၤကဘီဖဲန့ၣ် တဘ့ၣ်တဘ့ၣ်တဘ့ၣ်ဒီးဃုဘ့ၣ်န့ၣ် ပှၤဖိၣ်ဃဲပလဲၤဃီၤဝဲလၢပှၤဖီလာ်န့ၣ် လဲၤဃီၤလၢပှၤဆဲးလၤဘျီတၢ် တဲဝဲ မၤဃီၤဖဲအံၤ တဲဝဲအပျဲၢ်တဂၤန့ၣ် ကၠီၤထီၣ်ဖဲတၢ်တလိၣ်အံၤတဲဝဲ ဒီးပှၤကၠီၤ အပျဲၢ်တဂၤန့ၣ် ကၠီၤထီၣ်န့ၢ်ဝဲအီၤဖဲပှၤဆဲးလၤန့ၣ်သု. ပှၤမ့ၢ်တဘျီညါန့ၣ်နၤ ပှၤဟဲလီၤပှ့ၤတၢ်လံ, ထံၣ်ညါန့ၣ် ပှၤဟဲလီၤပှ့ၤဝဲတၢ် ပြးပြးပြး ပှၤကနဟဲကၠီၤမတၤလီၤ နဟဲဆါမတၤလဲၣ်, ပှၤကွၢ်သု ထံၣ်ညါန့ၣ် ပှၤကွၢ်ပှၤလၢပှၤပှ့ၤန့ၣ်ကၠိ ပှၤပှ့ၤဒီးကၠီၤလိာ်ဒီးစီၤပၤဟဲလီၤပှ့ၤဝဲတၢ် ဒီဒူၣ်ဒီဂီၢ်ဒီးဖိဒီးမါ ပှၤဟဲဒီဂီၢ်ဒီးတၢ် တၢ်ညီနုၢ်လံ ပှၤဒူၣ်န့ၣ် လဲၤဆါတၢ်ညီနုၢ်လံ ပှၤဒီးမ့ၢ်တဘျီညါန့ၣ်တၢ် ပှၤကွၢ်လီၤဝဲလၢ တၢ်ဆဲးလၤန့ၣ်နၤ, ဒီးပှၤထံၣ်လၢကဘီဃးတဘ့ၣ်ဒီး ကဘီဃးခိၣ်တိၢ်တကုာ်တဘ့ၣ်ဒီး ဒီးပှၤတဲလၢန့ၣ်တဘ့ၣ်မီၢ် ဟဲကၠီၤမတၤလီၤ ဟဲဆါမတၤလီၤ သ့ၣ်ညါဘၣ်တဲဝဲ အဝဲယိၣ်န့ၣ် တဲဝဲဒ်လဲၣ် ဒီးတဲဝဲ သ့ၣ်ညါဘၣ် တဲဝဲ ပုၢ်သဒါဝၤဒုးမ့ၢ်ဟဲဆါမတၤလဲၣ်, ပတသ့ၣ်ညါယဘၣ် ပတကးအီၤဒီး ပှၤလၢနခီဒီးတၢ်လၢအခီၣ်ထံးခီၣ်ဘိန့ၣ် တၢ်ဝဲပှၤတဲလီၤ စီၤပၤတဲလီၤန့ၣ် နၢ်ဟူလံတၢ် ပှၤနၢ်ဟူဝဲပြး ပြးပြးလံဒီး တၢ်စီၤပၤဒီးလီၢ်ကီ စီၤပၤဖးဃးလီၢ်ကီအမးလၢပှၤကူၣ်တၢ်အယ့တလၢဘၣ် ပှၤကူၣ်တၢ်သ့န့ၣ်ဒီးတၢ် ဖိၣ်ဃဲကူၣ်တၢ်သ့ဒီးတၢ်ဖျီဝဲဒီးအဖိမုၣ်တဒါန့ၣ်ဒီး တဘျီညါန့ၣ် ပှၤသ့ၣ်ညါဒၣ်ဧၢ, ဒီးတၢ်စီၤပၤမၤသဒါဧၢ, ပှၤစီၤပၤမၤသဒါဒီး တထံၣ်ညါန့ၣ် ပှၤလဲၤကွၢ်ဝဲန့ၣ် ပှၤလဲၤကးဝဲပြး ပြးပြး ဒီးနဟဲကၠီၤမတၤလဲၣ်, ပှၤတဲစီၤပၤမၤသဒါဧၢ နဟဲဆါမလီၤ ဒီးဘၣ်သးထံၣ်ယ့ဒီး မ့ၢ်ဟဲဆါတၢ်န့ၣ်မ့မ့ၢ်ဒီး ပကပှ့ၤဂ့ၤစၢၤနၤယသု, ပှၤတဲ ပှၤပပှ့ၤမ့ၢ်န့ၢ် ပကွၢ်မ့ၢ်ဂ့ၤ ပှၤတဲ, အါ တဲဝဲ သးဝဲဒၣ်သးတဟဲကၠီၤဆါတၢ်နီတမံၤဘၣ် တဲဝဲ, သးဟဲကၠီၤတၢ်အံၤ တဲဝဲ သးဟဲကၠီၤကိးပီသးတဖျၢၣ်လီၤ, တဲကိးပီသးတဲဝဲ တၢ်လၢကိးပီသးအံၤ တဲဝဲ ပှၤမ့ၢ်အဲၣ်ဒိးထံၣ်အဲၣ်ဒိးကွၢ်တဂၤဂၤဒီး တဲဝဲ ကွၢ်သ့, တၢ်မ့ၢ်သးဘၣ်ဟ့ၣ်ဒီးက့ တဲဝဲ, ကွၢ်တဂၤန့ၣ် တဲဝဲ ဘၣ်ဟ့ၣ်တကလး တဲဝဲ, ကွၢ်ဂၤတဆံဒီးတကလီၤဒီး, မ့ၢ်ကွၢ်တဂၤဒီး လၢဝဲနဘၣ်ဟ့ၣ်လီၤတကလးန့ၣ်, မ့ၢ်ကွၢ်တဂၤန့ၣ် ဘၣ်ဟ့ၣ်လီၤတကလး, တဲကိးပီသး တဲဝဲ, ကူၣ်သ့တဂၤဒီးအီၣ်လီၤ တဲလိာ်သးတသ့ဘၣ် တဲဝဲ ကိးပီသး ကိးပီသး, ဒီးပှၤတဒူၣ်န့ၣ်ဒီးတၢ် တမ့ၢ်ဟဲဆါတၢ်ဟဲပျးဝဲဒၣ်လီၤဒီး, မ့ၢ်ဘၣ်သးထံၣ်တဂၤဘၣ်ကွၢ်ဒီး ပှၤဘၣ်ဟ့ၣ်တကလး ဟ့ၣ်က့တအိၣ်ဒီးမ့ၢ်ယၤ ပှၤတဲလီၤပှၤသးပြး ပြးပြးန့ၣ်, တဘျီညါန့ၣ်ဒီးတၢ် ဟူဝဲလၢစီၤပၤနၢ်ဟီဒီးတၢ် ဒီးစီၤပၤဒီး ပှၤတဲကန့ၣ်ဘျီဒီးနၢ်ဟူဒီး မ့ၢ်ပှၤတဂၤဒီးဟဲကၠီၤဆါဒီးတၢ်လၢကိးပီသးဒီး ယလဲၤကိးပီသးတထံၣ်ဘၣ်နီတဘျီ အမၤသးဒ်လဲၣ်ကိးပီသး တထံၣ်ဘၣ်နီတဘျီ ဒီးတဲလီၤဝဲသးဒူၣ်န့ၣ်သု, ဒီးအမါဒီးဝၤဒီးဒံၣ်ဒီးဖိန့ၣ်, တဲဝဲဒီးပကဲလၢကၠီၤလိၣ် ပကဲလၢစီၤပၤ တဲဝဲ တၢ်လၢတၢ်မံၤကိးပီသးဒီး ပတနၢ်ဟူဘၣ်နီတဘျီ တထံၣ်ဘၣ်နီတဘျီ တဲဝဲ မ့ၢ်အမၤယဲသးဒ်လဲၣ် တဲဝဲ, ပှၢ်မ့ၢ်တဘျီညါန့ၣ် ဝဲလဲၤသွါနၤ လဲၤဝဲလၢ ဖိၣ်ဃဲအိၣ်န့ၣ်ဒီး ပၢ် တဲဝဲ ကလဲၣ် စီၤပၤမၤသဒါဧၢ တဲဝဲ ပှၤဝဲဒီးပှၤဟဲဆါတၢ်ဒီဒူၣ် ဟဲဆါတၢ်ဒီဂီၢ် ပှၤဆါတၢ်မျိုးမျိုးဒီး နဲဒၣ်ဒီး နဟဲကၠီၤမတၤလဲၣ် တဲဝဲ, ပၢ် တဲဝဲ စီၤပၤဧၢ တဲဝဲ သးတဟဲကၠီၤတၢ်နီတမံၤဘၣ် တဲဝဲ သးတဟဲဆါတၢ်နီတမံၤဘၣ်, လၢဟီၣ်ခိၣ်ချၢဃံအံၤ တဲဝဲဒီး သးဟဲကၠီၤတၢ်န့ၣ် တဲဝဲ ဒ်အံၤပှၤကထံၣ်ဘၣ် ပှၤကသ့ၣ်ညါဘၣ်န့ၣ် တဲဝဲ ဒ်အံၤပှၤတဲကိၤက့ၤပှၤဒံၣ်ပှၤဖိ ပှၤဖိပှၤလံၤကသ့အဂီၢ်န့ၣ် တဲဝဲ သးဟဲကၠီၤကိးပီသး တဲဝဲ, မ့ၢ်ကွၢ်တဂၤဒီးဘၣ်ဟ့ၣ်တကလး တဲဝဲ, ဝဲအံၤန့ၣ်တဲလိာ်သးတသ့ဘၣ် တဲဝဲ ကူၣ်သ့တဂၤဒီးအီၣ်လီၤ တဲဝဲ, စီၤပၤကနၣ်ထံတၢ်ယၢ်ခီ ယၢ်ခီဒီးကိးပီသးဒီး တထံၣ်ဘၣ်နီတဘျီဒီး မ့ၢ်မၤက့ၤသးဒ်လဲၣ်, ဒီးတၢ်ဘၣ်ဒီးကၠီၤလိၣ်စီၤပၤဒီး ကျိၣ်ကအိၣ်စ့ကအိၣ်ယၤသု, ပှၢ်တဒူၣ်န့ၣ်ဒီး ပတဲလီၤဝဲသးဒီဖိမိၢ်ဒီဖိပၢ်တဆှၢညါန့ၣ်သု, ဘၣ်သးထံၣ်ဘၣ်သးကွၢ်, ခဲကီးဒုးမ့ၢ်ထံၣ်ဘၣ်ဘၣ် ပတဲပျးက့ၤဖိပလံၤတဘၣ် ပတဲပျးက့ၤ ဒူဖိသဝီဖိ, ပှၤထံဖိကီၢ်ဖိတသ့ တဲပျးက့ၤတဘၣ်ဒီး တၢ်စီၤပၤလၢန့ၣ် အိၣ်ဒီးအကိးပီသးဒီး ဝဲကိးပီသးတအိၣ်တထံၣ်ဘၣ်နီတဘျီ, တဲလိာ်သးကွၢ်ပျးဝဲထံၣ်တဲဝဲ, မ့ၢ်လၢာ်တလၢာ်ဒၣ်ဝဲတဲဝဲ ပၢ်တထံၣ်ညါန့ၣ်ဒီး မၤကဝဲဒ်လဲၣ် ဘျီညါ ပှၢ်စံၣ်လီၤစီၤပၤစံၣ်လီၤဝဲတထံၣ်ညါန့ၣ် တဲဝဲအဖိန့ၣ်တဲဝဲ က့ၤထီၣ်ဖီၣ်န့ၢ်က့ဒံးတဲဝဲ, က့ၤထီၣ်ဖီၣ်န့ၢ်က့ သုဘၣ်သးထံၣ်ယၤ ကးအဖိယိၣ်န့ၣ် ပှၢ်တညါအဖိယိၣ်တဲ အဘၣ်သးထံၣ်ဝဲသုတဲဝဲ, ပှၢ်မ့ၢ်တဘျီညါန့ၣ်ဒီး က့ၤဖီၣ်န့ၢ်စးလီၤတၢ်အံၤ အဖိန့ၣ်အိၣ်ယဲၢ်ဂၤနၤဧၢ, စီၤပၤန့ၣ် အဖိအိၣ်ဝဲယဲၢ်ဂၤဒီးအမါဒီးအကစၢ်ဘျီနွံဂၤန့ၣ်, တဲဝဲ မ့ၢ်ကွၢ်ကိးဂၤဒဲးတဲဝဲ ဟံးန့ၢ်နွံကလးန့ၣ်တဲဝဲ ကွၢ်ထံ, ပှၢ်အဖိက့ၤထီၣ်ဟံးန့ၢ်ဝဲက့နွံကလးန့ၣ်, ပှၢ်နွံကလးန့ၣ်ဒီး ထံၣ်ဝဲဟဲလီၤကၠီၤဝဲန့ၣ်သု, ဟဲလီၤကၠီၤဝဲက့, လဲၤတဲဖိၣ်ဃဲန့ၣ်တဲဝဲ, စီၤပၤမၤသဒါဧၢတဲဝဲ, ခါအံၤဒ်နကိးပီသးပကကွၢ်ပျးဝဲတထံၣ်တဲဝဲ, အအံၤက့တဲဝဲ ပကကွၢ်နွံဂၤ ပဟ့ၣ်နၤနွံကလးတဲဝဲ, ပှၢ်မ့ၢ်တဘျီညါန့ၣ်တၢ် ဒီး ဖိၣ်ဃဲတဲအီၤဒ်လဲၣ်, အဝဲအံၤန့ၣ် ဟီၣ်ခိၣ်ချၢဃံတဲဝဲ, တၢ်မံၤဒိၣ်သၣ်ဒိၣ်န့ၣ် မ့ၢ်ဒၣ်တၢ်ကိးပီသးတဲဝဲ, တဲလိာ်သးတသ့ဘၣ် ကူၣ်သ့တဂၤအီၣ်လီၤတဲဝဲ, အအံၤခါအံၤယကပျးသုတဲဝဲ, ပှၢ်မ့ၢ်တဘျီညါန့ၣ်ဒီး အဝဲန့ၢ်ဝဲဖဲန့ၣ်နွံကလးနၤ, ပှၢ် ဖိၣ်ဃဲန့ၢ်က့နွံကလးတဘျီန့ၣ် ဒီးမၤဝဲဒ်လဲၣ်, ထံၣ်ညါန့ၣ် ထုးထီၣ်ဝဲဒၣ်အကိးပီသးန့ၣ်သု, တထံၣ်ညါန့ၣ် ဘှၣ်လီၤဝဲဃဲ, ဃဲဃဲ, တကထၢဝံၤတကထၢ, တကထၢဝံၤတကထၢ, ပှၢ်စီၤပၤဒုးကွၢ်ဆူၣ်လဲၤလိၤဒီးတၢ်, မ့ၢ်ကဖျါထီၣ်ဆံးယံာ်လဲၣ် ဘၣ်ပကွဲးလီၤဝဲတကထၢဝံၤတကထၢ, တကထၢဝံၤတကထၢ ပှၢ်လၢကၠီန့ၣ်ထံအီၤ, ပှၢ်အိၣ်ဝဲကးခိတက့ၢ်လၢန့ၣ်န့ၣ် ကးခိတက့ၢ်ဘျီတတၢ်, ဖိၣ်ဃဲထုးတလၢ်ထီၣ်ဝဲရီလီၤဘျီတတၢ်, နကွၢ်လီၤဘျီ အိၣ်ဝဲဖိၣ်ဃဲဂီၤဒီးအမါန့ၣ်ဒီးခံဂၤန့ၣ်, ဒီးစီၤပၤကွၢ်ဝဲထံအီၤဒီး နမၤက့ၤဒ်လဲၣ်, မၤက့ၤဝဲတသ့တဘၣ်လၢၤဒီးတၢ်, လၢခီၣ်ထံးခီၣ်ဘိဒီးတၢ်တဲပာ်ဝဲဝံၤလံဒီးတၢ်ကူးပီသးဒီးတၢ်, တဲလိာ်သးတသ့ဘၣ် ကူၣ်သ့တဂၤအီၣ်လီၤ, တဲဝဲဒၣ် ကူးပီသး စီၤပၤတဲကတၢၢ်သ့လၢၤဒီးတၢ်, စီၤပၤကွၢ်ဖဲန့ၣ်ဝံၤတဘျီဒီး နမၤသ့လၢၤ, သူၣ်ဘၣ်ဒိသးဘၣ်ဖှီၣ်ဝဲန့ၣ်တဘျီညါန့ၣ်ဒီး မၤက့ၤဝဲတသ့ မၤက့ၤဝဲတဘၣ်လၢၤဘၣ်ဘျီ, ပတကၢထီၣ်ဝဲခံဒီး ဒီဖိမိၢ်ဒီဖိပၢ်တဒူၣ် ပက့ၤထီၣ်ဝဲလၢဟံၣ်န့ၣ် ပှၢ်တထံၣ်ညါန့ၣ်ဒီး ဖိၣ်ဃဲထူတလံၤထီၣ်ကဒါက့ၤတၢ်န့ၣ် ဘိၣ်ထီၣ်က့ၤဝဲတကထၢ တကထၢ ဘိၣ်ထီၣ်က့ၤဝဲလၢကၠီန့ၣ်ဒီး မ့ၢ်အိၣ်ဝဲမိၢ်လိၣ်ကိၣ်န့ၣ် ဖိၣ်ဃဲအိၣ်ဝဲဃဲကျါအိၣ်ခိးပှၤညီ, ပှၢ်မ့ၢ်ပှၤဆါဝဲပှၤတၢ်ဖဲန့ၣ်သု, ဒီးမုၢ်ဘၣ်တဘျီတၢ်, ဒီးပှၤမံဝဲဖဲန့ၣ်သု, မ့ၢ်မုၢ်ဝါထီၣ်ဒီးတၢ်ပာ်လွဲထီၣ်လီၤနၤ, လၢဝ့ၢ်ဃၣ်ဃၢၤတဝ့ၢ်ဒီး ပှၤလဲၤဝဲဟုး ဒီးဖိၣ်ဃဲဒီးမၢပျဲပျးပှၤခံန့ၣ်, လဲၤပျးဝဲပှၤခံန့ၣ် ရီရီဒီး ပှၤလဲၤတၢ်ဝဲလၢစီၤပၤအဝ့ၢ်လၢသီတဝ့ၢ်ဒီး ပှၤကၠီၤထီၣ်ပှၤကဘီတဘ့ၣ်တဘ့ၣ်တဘ့ၣ်ဝဲ, အဝဲတဲအပျဲၢ်န့ၣ်, အံၤတဲဝဲမၤဝဲဖဲတၢ်ဆဲးလၤလိၣ်အံၤတဲဝဲ, ပှၤအပျဲၢ်တဂၤကၠီၤထီၣ်ဒီးကဘီဃဲလၢတၢ်ဆဲးလၤန့ၣ်, မ့ၢ်ကၠီၤထီၣ်ကဘီတၢ်ဆဲးလၤဃဲလၤဘျီဒီး ပှၤတထံၣ်ညါန့ၣ်ဒီးတၢ် စီၤပၤအမၢ်ဝဲတဒူၣ်န့ၣ် တၢ်လဲၤဆါတၢ်ညီနုၢ်လံ, တၢ်လဲၤဆါတၢ်မၤမၤလီၤဘၣ်သ့ၣ်ညါဒီးတၢ် စီၤပၤမၢ်ဟဲဆါတၢ်ဒီးပိာ်ပှၤဟဲလီၤဒီးလံ ထံၣ်ညါန့ၣ်, ဟဲလီၤဒီဒူၣ် ဟဲလီၤဒီဂီၢ်နၤ ပှၤဒီးတၢ် ဟဲဒီးကၠီၤလိၣ် ဟဲဒီးစီၤပၤ, ပှၤပှ့ၤဝဲတၢ်ပြး ပြးပြးန့ၣ် လၢပှၤကွၢ်ဂ့ၤ လၢပှၤလီၤကီတဒူၣ်န့ၣ်ဒီး လၢပှၤပှ့ၤန့ၣ် ပှၤပှ့ၤဝဲန့ၣ် ပှၤဒီးပှၤကွၢ်ဒီး အံၤဟ့ဒီးလၢတၢ်ဆဲးလၤန့ၣ်နၤ အိၣ်ဒီးကဘီဃာ်တဘ့ၣ်ဒီး ပှၤဒီးပှၤလဲၤကးနၤဧၢ, ပှၤတဲအံၤ ဒီးနဲနဲဆါမတၤလီၤ ခွါ, ပှၤတဲအံၤ ဒီးတၢ်ပှၤကွၢ်ဒီး အံၤဟုတၢ်ဘၣ်လၢစီၤပၤမၤသဒါဒီး ဟံၣ် ပှၤတဲစီၤပၤမၤသဒါဧၢ နဲဆါမတၤလီၤ ဘၣ် တဲဝဲ သးဝဲဒၣ်သးတဟဲဆါတၢ်နီတမံၤဘၣ် တဲဝဲ, လၢဟီၣ်ခိၣ်ချၢဃံ ဒ်သိးပှၤကထံၣ် ဒ်သိးပှၤကသ့ၣ်ညါ တဲဝဲ, ဒ်သိးပှၤတဲပျးက့ၤပှၤဖိကဘၣ် ပှၤတဲပျးက့ၤပှၤလံၤကဘၣ်, အဃိန့ၣ် တဲဝဲ, ဒ်သိးကၠီၤလိၣ်စီၤပၤဒီးကသ့ၣ်ညါဝဲအဂီၢ် တဲဝဲ, ကတဲပျးက့ၤအထံဖိကီၢ်ဖိ, အဃိန့ၣ် သးဟဲကၠီၤ ပျးဝဲလၢကူးပီသးတဖျၢၣ်, တဲဝဲ ကူးပီသး, တၢ်လၢကူးပီသးအံၤ တဲဝဲ လၢဟီၣ်ခိၣ်ချၢဃံအမံၤဒိၣ်သၣ်ဒိၣ်ရမါ တဲဝဲ, အဝဲအံၤဒီး ဘၣ်ဃးလၢကူးပီသး တဲဝဲ သးဟဲကၠီၤသး ဟဲပျးဝဲညီမး, ပှၤမ့ၢ်ကွၢ်တဂၤဘၣ် ဘၣ်ဟ့ၣ်တကလး တဲဝဲ, အဝဲဒၣ် ပှၤမ့ၢ်ကွၢ်တဂၤဘၣ်ဟ့ၣ်တကလး, အဝဲအံၤန့ၣ် တဲလိာ်သးတသ့ဘၣ် တဲဝဲ, ကူၣ်သ့တဂၤဒီးအီၣ်လီၤ တဲဝဲ, ကူးပီသး တဲဝဲ, ပှၤတဒူၣ်န့ၣ်ဒီး ကကွၢ်ဘၣ်သးဒီးစ့တကလးတအိၣ်ဘၣ်နၤဧၢ, တၢ်န့ၣ် ပတဲလီၤဝဲသး ပြး ပြးပြးဖဲန့ၣ်တဘျီတၢ်, ဒီးမၤက့ၤဝဲယၤလၢအံၤဟ့ၣ်ပှၤက့ၤတဲဘၣ်ဒီးလၢစီၤပၤဒီးတၢ်, စီၤပၤပလဲၤနၢ်ဟူဒီးဝဲတဘျီအံၤဟ့ၣ်တဲဝဲ, မ့ၢ်ဘၣ်တဲဝဲ နအံၤဟ့ၣ်စီၤပၤဖးဃးဒီးတဲဝဲ အမၢ်ဒီးကူၣ်တၢ်သ့ဒီး ဖျီဝဲဒီးအဖိမုၣ်တဒါတဲဝဲဒီး ကူၣ်တၢ်အယ့တလၢာ်ဘၣ်န့ၣ် လီၤကီန့ၣ် မၤယဲန့ၣ်ဒီး ပှၤဖးန့ၣ်ဒီးတဲဝဲဟဲဆါတၢ်ဒီး ဟဲကၠီၤတၢ်ဒီးမ့ၢ်မတၤတလဲၣ် အါ ပှၤတဲအီၤသ့ၣ်ညါဘၣ်, ကိးဝဲမံၤလၢကူးပီသး ဟီၣ်ခိၣ်ချၢဃံမံၤဒိၣ်မးတဲဝဲ, ကူၣ်သ့တဂၤဒီးအီၣ်တဲဝဲ တဲလိာ်သးတသ့ဘၣ်ဒီး မ့ၢ်ဒီးမတၤဒုဒီးလဲၣ်နၤ စီၤပၤကနၣ်ထံဒီးတၢ်ဒီး ပှၤဒီးဟီၣ်ခိၣ်ချၢဃံကူးပီသး တနၢ်ဟူဘၣ်နီတဘျီ တထံၣ်ဘၣ်နီတဘျီဒီး ဟ့ၣ်စီၤပၤဖးဃးဒီး အမၢ်တဂၤဒီး အိၣ်ဒီးအတၢ်ဂ့ၤ အိၣ်ဒီးအတၢ်ဝါ တၢ်မံၤဒိၣ်သၣ်ဒိၣ်လၢဟီၣ်ခိၣ်ချၢ ကူးပီသး တထံၣ်ဘၣ်နီတဘျီ ကလဲၤကွၢ်ထံၣ်, ပှၤမ့ၢ်တဘျီညါန့ၣ်ဒီး ပ ပလဲၤဒီးဝဲန့ၣ် ပလဲၤဘျီပစံးဝဲန့ၣ် စံးဝဲ ဖိၣ်ဃဲဧၢ မ့ၢ်နဟဲကၠီၤယဲမတၤလဲၣ် တဲဝဲ, တဲဝဲ စီၤပၤဧၢ တဲဝဲ, သးဝဲဒၣ်ဒုးဘၣ်ဃးလၢဟီၣ်ခိၣ်ချၢဃံအံၤ တဲဝဲ, ဘၣ်ဃးလၢသးဟးကူၣ်တၢ်ဟးဆါတၢ်သးမၤတသ့ဘၣ် တဲဝဲ, သးကူၣ်တသ့သးကူၣ်တဘၣ်ဘၣ်, လၢဘၣ်ဃးလၢဟီၣ်ခိၣ်ချၢဃံတၢ်မံၤဒိၣ်သၣ်ဒိၣ်ဒီး မ့ၢ်ဒၣ်တၢ်ကိးပီတၢ်လီၤ, တဲဝဲ သးဟဲကၠီၤ ပျးဝဲညီမး, တဲဝဲ ပှၤမ့ၢ်ကွၢ်တဂၤဒုး ဘၣ်ဟ့ၣ်လီၤသးတကလး တဲဝဲ, ဒီးဝဲန့ၣ်တဲလိာ်သးတသ့ယဘၣ် တဲဝဲ ကူၣ်သ့တဂၤဒုးအီၣ်လီၤ, ကိးပီသးလၢဟီၣ်ခိၣ်ချၢဃံဒီး အမံၤဒိၣ်မး, ဒီးကိးပီသး တဲဝဲ, စီၤပၤကနၣ်ထံတၢ်န့ၣ် အါဟး ကိးပီသးတထံၣ်ဘၣ်နီတဘျီဒီး ကွၢ်ပျးဝဲထံၣ် ဒီးပတဲလီၤဝဲသးဒီး အဒံၣ်အဖိအမါယိၣ်န့ၣ်သ့ ပှၤနၤလဲၤတဝ့ၢ်ဝ့ၢ်အကါန့ၣ်လဲၣ်တၢ်န့ၣ်ဘၣ်ဒီး စီၤပၤတဒူၣ်န့ၣ်န့ၣ် အဖိအိၣ်ဝဲယဲၢ်ဂၤ ယဲၢ်ဂၤန့ၣ် ဒီးအကစူၤဒီးအကစၢ်ဒီးအမါန့ၣ်ဒီး ပအိၣ်ဝဲနွံဂၤဒီး အံၤဟ့ၣ်တဲလိာ်သးလၢဘၣ်နၤလဲၤကွၢ်ကိးဂၤဒဲး ကၠီၤဟီၣ်ဒီးက့နွံကလး ပှၤဒီးကၠီၤဟီၣ်ဒီးက့နွံကလးဒီးပလဲၤဘျီတၢ်ဒီး ကကွၢ်ဘၣ်သးကိးပီသးဒီးတဲဝဲ, ပၢ်မ့ၢ်တဘျီညါန့ၣ်ဒီး ဖိၣ်ဃဲတဲလီၤစီၤပၤန့ၣ်, အဝဲအံၤန့ၣ် ဘၣ်ဃးလၢကိးပီသး ဟီၣ်ခိၣ်ချၢဃံမံၤဒိၣ်မးတဲဝဲ, အဝဲအံၤန့ၣ် တဲလိာ်သးတသ့ဘၣ် ကူၣ်သ့တဂၤအီၣ်လီၤတဲဝဲ, ပၢ်တဘျီညါပှၤဟ့ၣ်လီၤဝဲက့နွံကလး က့နွံကလးတဘျီတၢ် ဒီးဖိၣ်ဃဲဘှၣ်လီၤဒီးဝဲအကိးပီသးန့ၣ်သ့, တကထၢဝံၤတကထၢ, တကထၢဝံၤတကထၢ, ပဘှၣ်လီၤဝဲလဲၤလိာ်ဖဲန့ၣ်လၢာ်လံ တဘျီဒီး ဖျါဝဲကးခိတဘ့ၣ်ဒီး ကးခိတဘ့ၣ်ဘျီဒီး ဖိၣ်ဃဲပထုးတလၣ်ထီၣ်ဝဲတဘျီတၢ် ဒီး တၢ်အိၣ်ဝဲအဂီၤဒီးအမါဂီၤန့ၣ်ဒီး စီၤပၤကွၢ်ဝဲတထံၣ်န့ၣ် သီၣ်က့ၤတမုာ်လၢ သဲက့ၤတမုာ်လၢ ကပှံၤထီၣ်ဖိၣ်ဃဲဒီး နပှံၤသ့ဧါ တၢ်တဲပာ်ဝဲဝံၤလံဒီး ကိးပီသး ဟီၣ်ခိၣ်ချၢဃံမံၤဒိၣ်မးဒီး တဲဝဲ တဲလိာ်သးတသ့ဘၣ် ကူၣ်သ့တဂၤအီၣ် တၢ်တဲပာ်ဝဲဝံၤလံဒီး တဲလိာ်သးတသ့ နတဲသ့ဧါ, တဲကျိာ်ဝဲလဲၣ် တၢ်တဲပာ်ဝဲလံဒီး တဲလိာ်သးတသ့ဘၣ်ဒီး တဘျီညါန့ၣ် စီၤပၤဒီးသီၣ်က့ၤတမုာ် သဲက့ၤတမုာ်ဒီး ပတကၢထီၣ်ဝဲခံ ပက့ၤထီၣ်ဝဲလၢအနူၢ်ထီၣ်ပြးသးပူၤန့ၣ် အိၣ်ဝဲဃဲးကျါန့ၣ် ပှၤဒီး မၤဝဲဒ်န့ၣ်နၤ တဝ့ၢ်ဘၣ်တဝ့ၢ်, တဝ့ၢ်ဘၣ်တဝ့ၢ်, ပှၤပှၤလဲၤညီဒီးတၢ်အဝ့ၢ်တဆံယဲဒီး ဝ့ၢ်ဖျၢၣ်တဆံန့ၣ်, ပှၤဒီးတၢ်တဝ့ၢ်န့ၣ်ဒီး အဝဲန့ၢ်ဝဲနွံကလး, တဝ့ၢ်န့ၣ်နွံကလး, ဝ့ၢ်ဖျၢၣ်တဆံဘျီ ပန့ၢ်ဝဲနွံကလီယဲဒီး မ့ၢ်တဘျီညါန့ၣ် ပှၤတဲပှၤက့ၤလီၤ ပှၤတဲ မ့ၢ်က့ၤဒီးက့ၤတဝဲ, ပှၤမ့ၢ်တဘျီညါန့ၣ်တၢ် ဒီးပှၤကၢထီၣ်ပှၤခံဘျီ ပှၤဘျဲးဒီးပှၤခိၣ် ပှၤဟးက့ၤဝဲဟုဟုဟုန့ၣ်, ပှၤမ့ၢ်ပှၤဟးက့ၤဝဲဟုဟုဟုတဘျီတၢ် ဒီးအံၤဟ့ၣ်လၢန့ၣ်ဒီးတၢ်ဖိၣ်ဃဲဒီးအပျဲၢ်တဂၤန့ၣ် ပှၤဘျဲးဝဲကဒါဝဲအကဘီဃးခိၣ်ဘျီဒီးဟးက့ၤယလီၤ, ပျးပှၤခံန့ၣ်ရဲၣ်ရဲၣ်ရဲၣ်, ပှၤဟးက့ၤ ဟးက့ၤ ဟးက့ၤ ပှၤက့ၤတုၤပှၤကၠီးထီၣ်ပှၤကဘီဃဲ ဃဲတဘ့ၣ်တဘ့ၣ်တဘ့ၣ်ဧါ, ဖိၣ်ဃဲမၢအပျဲၢ်ကၠီးထီၣ်ကဘီယၤ ကၠီးထီၣ်ကဘီဒီး စံၣ်ထီၣ်ဝဲန့ၣ် စံၣ်ထီၣ်ဒီးအပျဲၢ်ကၢဝဲကဘီဃးန့ၣ်, ပှၤ ဖိၣ်ဃဲပက့ၤကၠီးထီၣ်ဝဲဒီးအစ့တခါန့ၣ်သု က့ၤကၠီးထီၣ်ဝဲဒီးအစ့တခါန့ၣ် ဒီးအကိးပီသးတဖျၢၣ်န့ၣ်သု တဲဝဲ, ပှၤအဝဲက့ၤတထံၣ်ဃီန့ၣ် အဝဲဟ့ၣ်လီၤဝဲအမံၤပှၢ်စ့န့ၣ်, အအံၤ တဲဝဲစ့ တဲဝဲ, ယလဲၤကူၣ်န့ၢ်နၤတၢ်, နဘျီကိးန့ၢ်နမါန့ၣ် တဲဝဲလၢ ပှၤကူၣ်တၢ်သ့ကူၣ်တၢ်ဒီး တလၢာ်ဒီးအယ့ဘၣ်န့ၣ်, အအံၤန့ၣ် ယလဲၤန့ၣ်ဒုး နကဘီသိဒုးလၢာ်တဲဝဲ, ဘၣ်ဃးလၢကဘီသိဒုးလၢာ် လၢလဲၤဆါတၢ်တၢ်ဖိတၢ်လံၤ ယတကၠီးနီတမံၤဘၣ်တဲဝဲ အဝဲဒီးနကဘီသိလၢာ်ဒီး န့ၢ်ကစ့ဒုး ယဆိကမိၣ်န့ၣ်တဲဝဲ, ကတၢ်လိာ်သးယၤသုဒီးနကဘီသိန့ၣ်တဲဝဲ, အဝဲအံၤန့ၣ်ဒီးနကွၢ်သုတဲဝဲ, ပှၤမ့ၢ်စီၤပၤကွၢ်ထံၣ်ဒီးစ့တၢ်ဘိၣ်ပှၢ်သံဒီးတၢ် ပှၤတဂၤဒီးတၢ်လဲၤကူၣ်တၢ်ဒီးတကၠီးတၢ်နီတမံၤဒီး တလဲၤကၠီးတၢ်နီတမံၤဒီး န့ၢ်ပသ့ၣ်စ့တဘၢဘၢအံၤဒီးမ့ၢ် မၤယဝဲဒ်လဲၣ်, ပှၤတဲဝဲမ့ၢ်နလဲၤကူၣ်တၢ်န့ၣ် နမၤယဒ်လဲၣ်တဲဝဲ, အါ တဲဝဲ နလီၢ်ကီလၢကူၣ်တၢ်သ့ဒီး ကူၣ်တၢ်တလၢာ်ဒီးအယ့ဘၣ်ဒီး ပကူၣ်ဒ်သိးနလီၢ်ကီန့ၣ်ဒီးတဲဝဲ, ဒီးကူၣ်ဒ်လဲၣ်ကူၣ်ဒ်လဲၣ်သ့ၣ်ညါ, ဒီးလၢဟီၣ်ခိၣ်ချၢဃံတၢ်မံၤဒိၣ်သၣ်ဒိၣ်တဲဝဲ ကိးပီသးဒီး ပလဲၤပျးကိးပီသးအံၤတဲဝဲ, ဒီးမ့ၢ်ကွၢ်တဂၤဒီး ဘၣ်ဟ့ၣ်တကလးဒီးတဲဝဲ အဃိန့ၣ်ဒီး ပလဲၤပျးကိးပီသးဒီး ပှၤကွၢ်ယဲဒီး တဲဝဲဒီး ပန့ၢ်ဝဲက့န့ၣ်တဲဝဲ, ပှၤတဲနကိးပီသး ဘၣ်သးထံၣ်ပျးတဘျးနၤတဲဝဲ, အါ တဲဝဲ ကိးပီသးဒီး နဘၣ်သးထံၣ်သ့ဧါတဲဝဲဒီး, ကိးပီသး နဘၣ်သးထံၣ် နဘၣ်သးကွၢ်ဒီး နဘၣ်ဟ့ၣ်တက့ၢ်ဒီးတဲဝဲ ကွၢ်တဂၤတကလးတဲဝဲ, ဝဲတဲဝဲမံၤပှၢ်န့ၣ်, ပှၤဒီးကွၢ်တဂၤတကလး အံၤဟံးနၤ ကိးပီသးတထံၣ်ဘၣ်နီတဘျီက့ၤဒီး ပှၤထံၣ်ညါန့ၣ်ဒုး အဝဲကကွၢ်ဘၣ်သးနၤဧၢ ထံၣ်ညါန့ၣ်, ပှၤမ့ၢ်တဘျီညါန့ၣ်ဒီး စီၤပၤဒီးတၢ်ကိးပီသးတထံၣ်ဘၣ်နီတဘျီဒီး တဲလီၤဝဲသးဒီးအဒံၣ်ဒီးအဖိဒီးအမါတဒူၣ်န့ၣ်သု ထံၣ်ညါန့ၣ်, ပှၤမ့ၢ်တထံၣ်ညါန့ၣ်ဒီးတၢ် အဖိမုၣ်ဃုဂၤန့ၣ်သု, အဖိသဒါတပၣ်ဘၣ် ဖိသဒါဒုးတၢ် လိၣ်ပှ့ၤကွၢ်လီၤဝဲလဲၣ်တၢ်အဝၤတၢ်လီၤဒီး, ဘၣ်သးထံၣ်ဒုးကထံၣ်ဘၣ်သု, တဘျီညါန့ၣ်ဒီး အဖိမုၣ်ဃုဂၤန့ၣ်ဘၣ်သးထံၣ်ဒီးအမါဃုဂၤဘၣ်သးထံၣ်, အ့ဒီးအမါဒီးကစၢ်ဘၣ်သးထံၣ်, ဟ့ၣ် မ့ၢ်တဘျီညါန့ၣ်ဒုးတၢ် တဲဝဲ တဲဝဲဒ်လဲၣ်န့ၣ် တဲဝဲသုမ့ၢ်ဘၣ်သးထံၣ်ဒုး တဲဝဲ သုဘၣ်ဟ့ၣ်တက့ၢ် တဲဝဲ ကွၢ်တဂၤတကလး တဲဝဲ ကိးပီသး, ကိးပီသး တဲဝဲ, ဟီၣ်ခိၣ်ချၢဃံမံၤဒိၣ်မး တဲဝဲ, ကိးပီသး, အဝဲအံၤန့ၣ် ကွၢ်တဂၤဘၣ်ဟ့ၣ်တကလး တဲဝဲ, တဲလိာ်သးတသ့ဘၣ် ကူၣ်သ့တဂၤအီၣ်ဘၣ် တဲဝဲ, ပှၤမ့ၢ်တဘျီညါန့ၣ်နၤ ပှၤတဒူၣ်န့ၣ် ဟ့ၣ်လီၤဝဲက့တဂၤတကလး တဂၤတကလး တဂၤတကလးန့ၣ်, ပြး ပြး ပြးန့ၣ် ပှၤဒီးတၢ် 14 ဂၤန့ၣ်ဒီး ပန့ၢ်ဝဲဖဲတကလီၢ်လွံၢ်ကလးယသု, တထံၣ်ညါန့ၣ်ဒီး တဲဝဲအအံၤက့ဒ်အီၤ စီၤပၤဟ့ၣ်လီၤဝဲဒ်အီၤ ရီ ပှၤ တကလီၢ်လွံၢ်ကလးန့ၣ် ပှၤဒီးဖိၣ်ဃဲဘၣ်လီၤဝဲကိးပီသးန့ၣ်သု, ထံၣ်ညါ, အဝဲဒုးကိးပီသး တဲဝဲ ဟီၣ်ခိၣ်ချၢဃံမံၤဒိၣ်မး တဲဝဲ, တဲလိာ်သးတသ့ဘၣ် တဲဝဲ ကူၣ်သ့တဂၤအီၣ်ဘၣ် တဲဝဲ ကိးပီသး တဲဝဲဘၣ်လီၤဝဲရီ ရီ ရီ တကထၢဝံၤတကထၢ, တကထၢဝံၤတကထၢနၤ ပှၤဘၣ်လီၤဝဲလၢအိၣ်ဝဲကးခိတဘ့ၣ်ဒီးတၢ် ပှၤအိၣ်ဝဲကးခိတဘ့ၣ်တၢ်, ထံၣ်အီၤဖိၣ်ဃဲထုးတလးထီၣ်ဝဲဒ်အီၤ, အံၤတဲဝဲကွၢ် တဲဝဲစီၤပၤ, ပှၤစီၤပၤကွၢ်လီၤထံၣ် တၢ်ဘၣ်ဖိၣ်ဃဲအဂီၤဒီးအမါဂီၤန့ၣ်လီၤဒီး, သံသူၣ်ဧၢ, ပရၤကူၣ်တၢ်ကအံၤ အီၣ်ဘၣ်က့ၤကလဲၣ်, ဒီး ဝဲကတဲဝဲဒီးတၢ်တဲတသ့ယဘၣ်နၤ တၢ်တဲဝဲလံဒီး ကိးပီသး ဟီၣ်ခိၣ်ချၢဃံမံၤဒိၣ်မး တဲလိာ်သးတသ့ဘၣ် ကူၣ်သ့တဂၤအီၣ်ဘၣ်ဒီး, ပှၤ စီၤပၤကနၣ်ထံဒီးယဟီယဟီ အါ မ့ၢ်ပှၤဖးဒံးတၢ်, ပှၤကူၣ်တၢ်သ့လၢဟီၣ်ခိၣ်ချၢဃံဒံး, ပှၤတၢ်ကူၣ်ဂ့ၤန့ၢ်အီၤအါန့ၢ်အီၤတအိၣ်လၢၤဘၣ်, အဝဲဒၣ် ယဖိမုၣ်တဒါအဝၤဝဲဒၣ် ယကဒုးထီၣ်က့ၤလၢစီၤပၤလၢယလီၢ်လီၤ, ဒ်ယတၢ်တဲအိၣ်ပာ်န့ၣ်ဒ်, ပှၤမ့ၢ်တဘျီညါန့ၣ်ဒုး စီၤပၤအမၤကူၣ်တၢ်သ့န့ၣ်ညါန့ၣ် ပာ်ထီၣ်က့ၤဝဲလၢအလီၢ်န့ၣ်နၤ, ပှၤလၢနူၢ်ထီၣ်ပြးသးပူၤန့ၣ်ဒီး ပာ်ထီၣ်က့ၤဝဲ ဖိၣ်ဃဲတဂၤန့ၣ်လၢစီၤပၤန့ၣ်ဒီး အမါဒီးကဲဝဲနီၢ်ပၤမုၣ်န့ၣ် ထံၣ်ညါန့ၣ်, အိၣ်ဘၣ်ဝဲမုာ်မုာ် အိၣ်ဘၣ်ဝဲခုၣ်ခုၣ် တဘၣ်ကိၢ်တဘၣ်ဂီၤဘၣ် ထံၣ်ညါန့ၣ် ထီၣ်ဖိနိလံဝဲဖဲန့ၣ်တၢ်, ပအိၣ်မူဆိးပၢၤဝဲတဘျီတၢ်, ဒီးပကတၢၢ်ဝဲကွံာ်ကျါန့ၣ် တၢ်အိၣ်ဆူၣ်အိၣ်ချ့ ကလီၤဘၣ်လၢပှၤဒိကနၣ်တၢ်ဖိလိၤကိးဂၤဒဲးတက့ၢ် မ့ၢ်ဖါတံၢ်တၢ်ဆၢဂ့ၤသုလီၤ. တၢ်ဘျုးဒိၣ်မးလီၤ.